သးအိၣ်ဒီးဟ့ၣ်ခီဟ့ၣ်နီၤလီၤယပှၤကလုာ်ခိၣ်နၢ် သုးဖိသံၣ်ဖိလၢဖီၣ်စုကဝဲၤသ့ၣ်တဖၣ်ကိးဒံကိးဂၤဒဲး, တၢ်ဆၢကတီၢ်ဘၣ်လံ, အိၣ်ဃူအိၣ်ဖိးလိာ်သုသး, တၢ်ဆၢကတီၢ်ဘၣ်လံ, အိၣ်ဃူအိၣ်ဖိးလိာ်သုသး. ရိမ့ၤအဆၢဒိၣ် 12 အဆၢဖိ 18 န့ၣ်, ဖဲသုသ့န့ၣ် မ့ၢ်သ့ဒီးအိၣ်ဃူအိၣ်ဖိးလိာ်သုသးဒီးပှၤကိးဂၤဒဲးတက့ၢ်. အဝဲန့ၣ် တၢ်ဆၢကတီၢ်ဘၣ်လံ, အိၣ်ဃူအိၣ်ဖိးလိာ်သုသး. နမ့ၢ်အဲၣ်ဒိးနထံကီၢ်နတၢ်သဘျ့န့ၣ် ကျဲအိၣ်ထဲတဘိလၢကညီဖိဖီၣ်စုကဝဲၤခိၣ်နၢ်သ့ၣ်တဖၣ်ကိးဒံကိးဂၤဒဲး ကဘၣ်ပာ်ဖှိၣ်ထီၣ်က့ၤသး, ဒီးကဘၣ်အိၣ်ဃူအိၣ်ဖိးလိာ်က့ၤသးလၢတဂၤတဂၤ, ကဘၣ်အိၣ်ဒီးတၢ်နၢ်ပၢၢ်လိာ်သးမးလီၤ. အဝဲနကဒိးန့ၢ်က့ၤနထံနကီၢ်နတၢ်သဘျ့, နတၢ်ခွဲးတၢ်ယာ်သပှၢ်ကတၢၢ်လီၤ. သုမ့ၢ်အိၣ်တဂၤတဖုတဂၤတဖုန့ၣ် လီၤဂာ်ဒ်သိးဒီးတပအိၣ်တလိၣ်ပဒဲတဒုလီၤ. အဝဲန့ၣ် ပှၤမၤနၢၤမၤဃၣ်ပှၤ, ဒီးပှၤကူၣ်တရံးပှၤ, ဒီးပှၤကူၣ်လီၤဖးပှၤ, ဒီးပှၤကူၣ်အၢကူၣ်သီပှၤ, ဒီးပှၤကကွဲးဒၢလွဲဒၢပှၤညီညီလီၤ. အဃိသတး ပမ့ၢ်အိၣ်ဃူအိၣ်ဖိးမးလီၤ, ပကမၤနၢၤတၢ်သပှၢ်ကတၢၢ်လီၤ. တၢ်ဆၢကတီၢ်ဘၣ်လံ, ပာ်ဖှိၣ်ထီၣ်သုသးလၢတၢ်သးတဖျၢၣ်ဃီအပူၤ. 1 ပ့းတရူးအဆၢဒိၣ် 3 ဆၢဖိ 8 န့ၣ်, လၢခံကတၢၢ်န့ၣ် မ်ပှၤခဲလၢာ်ကဲထီၣ်ပှၤသးတဖျၢၣ်ဃီ, ပှၤဒိးဃုာ်တၢ်, ပှၤအဲၣ်ဒီပုၢ်ဝဲၢ်, ပှၤသးကညီၤတၢ်, ပှၤဆီၣ်လီၤအသးန့ၣ်တက့ၢ်.